Hello, hello. ဖိတဂၤဒီးခိးကိးထီၣ်ဒၣ်ဒီဒူၣ်ဒီးကဲဘျီ. Hello. ယကပျၢ်န့ၢ်သုတၢ်ကစီၣ်တစဲးဝဲနီၤ. အဖိဆံး အဝဲယွၤဒွဲၣ်ဝဲဒၣ် ဘၣ်တချုးဘၣ်နီၤ. အဝဲဒၣ် ယလဲၤပာ်ကၠိလံဝံၤလံ. ကလီၤ ယကပျၢ်တၢ်ကစီၣ်ဘ့ၣ်ဒီး အိးထီၣ်လဲၤဒီးနခိးကိးထီၣ်တၢ်ဒီး Okay, okay. ကပျၢ်လီၤတၢ်ကစီၣ်တဘ့ၣ်နီၤ, ပျၢ်န့ၢ်သုတၢ်ကစီၣ်တဘ့ၣ်နီၤ, တၢ်ကစီၣ်တဘ့ၣ် အဝဲအံၤ အိၣ်လၢတၢ်ပဲာ်ထံနီၤဖးဒီး ပပဲာ်ထံနီၤဖးသကိးသကိးလီၤနီၤ. တၢ်ကစီၣ်တခါအံၤန့ၣ် အလၢအမုာ်န့ၣ်အိၣ်က့ၤ, လၢတမုာ်ဘၣ်အိၣ်တနီၤ, နာ်က့အါလၢအမုာ်, နာ်က့တမုာ်ဘၣ် နာ်က့ယကတဲလၢအမုာ်ခဲလၢာ်လီၤနီၤ. အဝဲ ပကတဲဒုးသ့ၣ်ညါလိာ်သး, တၢ်ဂ့ၢ်န့ၣ် ဘၣ်ယစံးဂၤတၢ်ဂ့ၢ်ဒုးအိၣ်တစှၤဘၣ်နာ်က့, စံးဂၤတၢ်ဂ့ၢ်အိၣ်တစှၤနာ်က့န့ၣ် ယကတဲကွၢ်ဖဲယတဲကန့ၢ်လီၤနီၤ. အဝဲဒၣ်ပှၤဆှၢညါတၢ်ဂ့ၢ်ဒုး ယစံးဂၤအိၣ်ဝဲဒၣ်တၢ်ဂ့ၢ်န့ၣ်အိၣ်ဝဲ တခါ ခံခါ သၢခါ လွံၢ်ခါ ယဲၢ်ခါ ဃုခါ နွံခါ ဃိးခါ ခွံခါ ခါတဆံ 11 ခါ. Okay. တချုးပလဲၤလၢတၢ်ဂ့ၢ်တၢ်ကျိၤ ဒီးပသးအိၣ်ဆၢဂ့ၤဆၢဝါလီၤပသးလီၤ. ဒ်ပမ့ၢ်ပှၤကညီဖိ ပဟဲလီၤစၢၤဟဲလီၤသွဲၣ်လၢထူ ဟဲလီၤစၢၤလီၤသွဲၣ်လၢယွၤဒိၣ် အဃိန့ၣ် ပဘၣ် တချုးလၢပတဲအိၣ်သကိးလိာ်သးဒၣ်ဝဲဒီး ပဘၣ်ဆၢဂ့ၤဆၢဝါလီၤပသးလၢ တၢ်ထံတၢ်တီ လၢအဆိၣ်ဂ့ၤပှၤတဂၤလီၤမ့ၢ်နီၤ. အဃိန့ၣ် ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်, ယသးအိၣ်ဆၢဂ့ၤဆၢဝါဘၣ်ယသုးမုၢ်သံၣ်ဘိသ့ၣ်တဖၣ်ခဲလၢာ် လၢအအိၣ်လၢတၢ်မဲာ်ညါ ဒီးကပူၤဖျဲးတၢ်ဒီးတၢ်သံတၢ်ပှၢ် ကိးဘျီဒဲးန့ၣ် တပူၤဘၣ် နာ်က့န့ၣ် တဘျီဒီးတဘျီန့ၣ်သံ မၤမၤလီၤတဂၤခံဂၤ တဂၤခံဂၤ ဘၣ်ဒိခံဂၤသၢဂၤ နမၤတဘၣ်ဘၣ်တၢ်လၢထံန့ၣ်ဝဲဒုးကၠီလီၤ. အဃိန့ၣ် အခဲအံၤန့ၣ် ယကတဲသုတၢ်ကစီၣ်တနံၤညါအံၤန့ၣ် ဘၣ်ဃးလၢ တၢ်ဒုး တၢ်ဒုးလၢကမၤအသး လၢမုၢ်နံၤမုၢ်သီလၢပတသ့ၣ်ညါဘၣ်, တၢ်ဒုးလၢကမၤအသးလၢ ပဆၢတဲာ်အီၤတသ့ဘၣ် လၢကကဲထီၣ်သးဆံးဆံးမီၢ်တခါအံၤန့ၣ် အဝဲမ့ၢ်တၢ်လီၤသးအုးတခါ အဃိန့ၣ် နံၤညါအံၤန့ၣ် ဝံၤဒီးယကဒုးနၢ်ဟူက့ၤသုလၢ အဝဲဒၣ် တၢ်မ့ၢ်ခုသးန့ၣ် ယကဒုးနၢ်ဟူသုလၢ ပဒိၣ်အီၣ်မးအ့လံၤ ဘိးဘၣ်ရၤလီၤတဘ့ၣ် အဃိန့ၣ် တၢ်မ့ၢ်တခုသးအီၤ သုတနၢ်ဟူဘၣ်ဘၣ်. အဃိန့ၣ် ယအဲၣ်ဒိးတဲဒ်အံၤလီၤ. အဲၣ်ဒိးဆၢဂ့ၤဆၢဝါယပှၤကလုာ်ဒ်အံၤလီၤ. မ်တၢ်ထံတၢ်တီကစၢ်ယွၤကဆိၣ်ဂ့ၤဘၣ်ယပှၤကလုာ် လၢအိၣ်လၢတၢ်လီၢ်ကိးပူၤဒဲး လၢထံကီၢ်ကိးဘ့ၣ်ဒဲး တၢ်လၢပှၤဟီၣ်ခိၣ်ဖိန့ၣ် မ့ၢ်မၤကမၣ်တၢ်ဘၣ်ဆၣ်သနာ်က့န့ၣ် မ့ၢ်သ့ၣ်ညါပီၢ်ယၢ်လီၤသးလၢကစၢ်ယွၤန့ၣ် ကစၢ်ယွၤထုးထီမုၢ်နံၤမုၢ်သီ, ကစၢ်ယွၤဒုးပူၤဒုးဖျဲးအီၤဒီးတၢ်စံၣ်ညီၣ်သ့ၣ်တဖၣ်န့ၣ်, အဝဲန့ၣ် ယနီၢ်ကစၢ်ဒၣ်ယဲ ယပလၢၢ်ဘၣ် ကစၢ်ယွၤအတၢ်ကတဲာ်ကတီၤဒ်န့ၣ်နီၤ. အဃိန့ၣ် ယပလၢၢ်ဘၣ်ဒ်န့ၣ်ဒီး ယတဲဒ်န့ၣ်လီၤ. ယအုၣ်ယသးဒ်န့ၣ်လီၤ. အဃိန့ၣ် ပှၤကိးဂၤဒဲးန့ၣ် တလၢတပှဲၤဘၣ်. ဘၣ်ဆၣ်သနာ်က့န့ၣ် မ့ၢ်ပီၢ်ယၢ်လီၤသး လၢအဝဲအဂီၢ်န့ၣ် တၢ်စဲၤခံတအိၣ်နီတဘျီဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ပဝဲပှၤကညီဖိသ့ၣ် ပမ့ၢ်မၤကမၣ် တၢ်ထဲလဲၣ်ထဲလဲၣ် ပမ့ၢ်အီဟုၣ်တၢ်ဂ့ၤ ပမ့ၢ်အီဘျါတၢ်ဂ့ၤ ပမ့ၢ်တမျးအီၣ်တၢ်ဂ့ၤ ပမ့ၢ်မၤတၢ်လၢအတဘၣ်ကစၢ်ယွၤသးဘၣ်ဂ့ၤ ပအီသုးဂ့ၤအီဂၤဂ့ၤ နာ်က့တၢ်သ့ၣ်တဖၣ်န့ၣ် တၢ်လၢမၢသၢဘ့ၣ်န့ၣ် ကစၢ်ယွၤသးဟ့ဝဲခဲလၢာ်လီၤ. သနာ်က့န့ၣ် ပမၤန့ၣ် ပဘၣ်ပီၢ်ယၢ်လီၤပသး, ပမၤပပီၢ်ယၢ်လီၤပသးဒီး ပပူၤဖျဲးလီၤ. ကစၢ်ဆၢခီဖျိပှၤလီၤ. ဆၢပူၤဆၢဖျဲးပှၤလီၤ. မ့ၢ်တုၤလၢပတၢ်ပီၢ်ယၢ်တအိၣ်ဘၣ်, ပတသ့ၣ်ညါလၢထူ ပတသ့ၣ်ညါလၢယွၤဘၣ်ဒီး တၢ်တခါန့ၣ်ဒုး ကစၢ်ယွၤမ့ၢ် သးပှံၢ်ထီၣ်ပှၤတပှၢ်တၢၢ်ဒီး အဝဲဘံၣ်ဘျဲးအဟီၣ်ခိၣ်ကမူၣ်ဒုး အဝဲန့ၣ်ပလီၤဘျဲးကြီညီဂၤက့ၤလီၤမးနီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. မ်တၢ်ထံတၢ်တီကဆိၣ်ဂ့ၤဘၣ်ယပှၤကလုာ် ကိးဆၢကိးကတီၢ်ဒဲးတက့ၢ်န့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. ယကလဲၤယသုတၢ်ကစီၣ်တနံၤညါအံၤ တၢ်ကစီၣ်ဘၣ်ဃးလၢ တၢ်ကစီၣ် တၢ်တခါအံၤန့ၣ် တၢ်တခါအံၤန့ၣ် မြန်မာကျင်းပမယ့် လီတနီလာခံ တၢ်တခါအံၤဒုး ယကတဲဝဲကဒီးလၢ AACC ခါအံၤ အဝဲဒၣ်န့ၣ် ယကတဲယသုတစဲး နာ်က့ယတဖးဝဲကဒီးလၢၤဘၣ်. တၢ်တခါအံၤ AACC န့ၣ် ပကလဲၤဆိဝဲဒၣ်လၢ AACC တၢ်ဂ့ၢ်တခါဃီန့ၣ် အဝဲဒၣ် ဒုၣ်ဒါမီၣ်စိရိၤတရၢအံၤန့ၣ် အဝဲသ့ၣ်ဖဲ တအိၣ်ကပှဲၤသီလဲၣ်နၤ အဝဲတၢ်တခါအံၤန့ၣ် ထလၢဒုးထလၢဝံၤတဘျုးသီလံ လၢ လၢ September 12 သီမဟါဂီၤန့ၣ်နီၤ, September 12 သီတုၤလၢ 15 သီန့ၣ် အဝဲသ့ၣ် အိၣ်ဖှိၣ်ဝဲဒၣ် ဖဲဘၣ်န့ၣ်န့ၣ် ပှၤထီၣ်တၢ်အိၣ်ဖှိၣ်တဘျုးဒူၣ်နၤနီၤ, အနီၢ်ကီၢ်န့ၣ် မ့မ့ၢ်ကၢ်သိးဒီး Malaysia Indonesia မတၤဒုး တထီၣ်ဘၣ်နီၤ, ပှၤထီၣ်လၢ Philippines မး, Philippines ထဲ Philippines ထဲ လီ လါအူနီၤ, ဝံၤဒီး အဝဲဒၣ် Cambodia ဝံၤဒီးအဝဲ Vietnam ဝံၤဒီးတြိာ်, အဝဲသ့ၣ်ကီၢ်ခွံဘ့ၣ်န့ၣ် အၤၡကီၢ်ခွံဘ့ၣ်န့ၣ် အဝဲသ့ၣ်ထီၣ်ဝဲကီၢ်ဃုဘ့ၣ်န့ၣ် အဃိန့ၣ် ယကတဲအံၤသု တၢ်ဂ့ၢ်ဝဲန့ၣ် တစဲးဘၣ်ဘျးနီၤ, အဝဲဒၣ် အဃိန့ၣ် ပယီၤကလီၤပှီၤလီၤ ကလီၤပှီၤလီၤဒုး ပဆှီၣ်တွဲၣ်အီၤတသ့ဘၣ်. ပယီၤမီၣ်စိရိၤအံၤ မ့ၢ်အီၤလဲၤကလီၤပှီၤလီၤ ကလီၤပှီၤလီၤဒုး နဆှီၣ်တွဲၣ်အီၤဒုး နကျဲကမၣ်ညီဂၤက့ၤလီၤ နဆိကမိၣ်ညီတသ့ဘၣ်. နမ့ၢ်ဆိကမိၣ်ညီဒၣ်နလီၤပှၤပျုၢ်လီၤ. အဃိန့ၣ် တၢ်လၢတၢ်ဆိကမိၣ်ညီန့ၣ် အကဲထီၣ်သး ညီညီဖိတသ့ဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဝဲ အခဲအံၤန့ၣ် ပှၤလၢထီၣ်ခးအီၤန့ၣ် အံၤနံၤက့န့ၣ် ပှၤထီၣ်ခးအီၤဒံး ကီၢ်ဃုဘ့ၣ်န့ၣ် တမ့ၢ်တၢ်ဒိးကွဲဘၣ်. ကီၢ်ဃုဘ့ၣ်န့ၣ် ပှၤထီၣ်ခးအီၤဒံး ကီၢ်ဃုဘ့ၣ်န့ၣ် ပာ်ကီၢ်ဖးဒိၣ်တဘ့ၣ်, လၢအယါန့ၣ်ပာ်ဒီး အဝဲဒုးတဖျါဘၣ်နာ်က့န့ၣ် Russia ဒီး အဝဲ မြောက်ဗီယက်နမ် မြောက်ကိုရီးယား မြောက်ဗီယက်နမ်ဘၣ် မြောက်ကိုရီးယားန့ၣ် အတၢ်ပၣ်ဃုာ်အရၢန့ၣ်လၢအကျါနီၤ, အဃိန့ၣ် ယအဲၣ်ဒိးတဲဒ်အံၤလီၤ. အဝဲ ဖဲပူၤကွံာ် အပူၤကွံာ်တၢ်ယီၤခါ ဘၣ်တဲလၢအဝဲကၠီဒုဒီး လၢတၢ်ယီၤခါမးဂီၢ် အဝဲန့ၣ် ယဖါတံၢ်ဒုးသ့ၣ်ညါလၢ ကီၢ်ပယီၤအံၤန့ၣ် ခါဆူညါန့ၣ် တၢ်ဒုးတၢ်ယၤအပတီၢ်ကထီထီၣ် တဆီတဆီတဆီတုၤဒၣ်လဲာ်လၢ ကတုၤလီၤလၢ ကဘၣ်ဆးပယၤ အပတီၢ်သ့လီၤန့ၣ် အဝဲတဲယၤကန့ၣ်တထံၣ်. အဃိန့ၣ် ယက့ၤအိၣ်ခိးတၢ်ဆၢကတီၢ် ယအိၣ်ခိးအိၣ်ခိးတၢ်ဆၢကတီၢ်အံၤန့ၣ် ယအဲၣ်ဒိးတဲဟူဘၣ်ယပှၤကလုာ်ဒ်အံၤလီၤ. တၢ်ဆၢကတီၢ်ဒုး လီၤဂာ်လၢ ကဘူးထီၣ်ဘၣ်ယၤ ကယီကယီအဃိန့ၣ် ယထံၣ်လၢခ့ကၠီအါန့ၣ် ခ့ကၠီအါန့ၣ်အိၣ်ခိး လၢပှဲၤသီလဲၣ် အဝဲလဲၤထံၣ်လိာ်သးဒီး Putin န့ၣ် ခ့ကၠီအါန့ၣ် လဲၤထံၣ်လိာ်သးဒီး Putin လၢ Russia အကီၢ်နီၤ, လၢ Russia အကီၢ်န့ၣ် အဝဲ အဃိန့ၣ် ဖဲဘၣ်န့ၣ်န့ၣ် တၢ်တခါအံၤလၢတြိာ်ဃီနီၤ အဝဲအံၤန့ၣ် လၢယစံးဂၤတၢ်အိၣ်လိၤလၢနၤ အဝဲအံၤန့ၣ် အဝဲလဲၤထံၣ်လိာ်သးလၢ ဒီး Putin နီၣ်ဂံၢ်တၢတၢတဘျီလီၤနီၤ. အဝဲအဃိန့ၣ် BBC ပာ်ဖျါထီၣ်ဝဲတၢ်ဂ့ၢ်တခါအံၤ ပတကနၣ်လၢၤဘၣ်နီၤ. အဃိန့ၣ် တကနၣ်လၢၤဘၣ် နာ်က့တၢ်ဂီၤတၢ်ဖီၣ်ဒုးအိၣ်လီၤအံၤ နထံၣ်ဧါ ခ့ကၠီအါ နထံၣ်ဧါ, အဝဲအံၤလဲၤထံၣ်လိာ်သးဒီး Russia သုထံၣ်ဧါ. အဃိန့ၣ် ပှၤသ့ၣ်တဖၣ်အံၤ သုအီၣ်ဘၣ်လီၤမ့ၢ်ဧါ. အဝဲန့ၣ် ပှၤသ့ၣ်တဖၣ်အံၤန့ၣ် ပှၤကမၤတၢ် ပှၤကွၢ်ဆါမဲာ်ဝဲဒၣ်ကီၢ်အမဲရကၤသပှၢ်ကတၢၢ်လီၤ ပှၤဒူၣ်အံၤနီၤ. အဃိန့ၣ် ပှၤတဒူၣ်ကွၢ်ဆါမဲာ်ကီၢ်အမဲရကၤသပှၢ်ကတၢၢ်လီၤ. ဝံၤဒီး အဝဲလဲၤထံၣ်လိာ်သးန့ၣ် လၢကမၤဝဲဒၣ် ပကတဲလဲၣ် ဖလဲးဝဲဒၣ် ကျိချံပှၤသၣ်ဒီးကျိၣ်စ့သ့ၣ်တဖၣ်ဒီး တၢ်အီၣ်တၢ်အီဒီးသိဖိချါဖိသ့ၣ်တဖၣ် ဒ်သိးဒီး ဓာတ်ဆီ မတၤ gas ဆီ မတၤန့ၣ်နီၤ. အဃိန့ၣ် အဝဲသ့ၣ်န့ၣ်မၤဝဲဒၣ် အလဲလဲၣ်မးနီၤ. အဃိန့ၣ် အဝဲသ့ၣ် လၢတၢ်ထီၣ်ပာ်လီၤသးဝံၤလၢ အဝဲသ့ၣ်ကဒုးဝဲဒၣ် Ukraine အဂီၢ်န့ၣ် Putin အဂီၢ်န့ၣ် ကဒုး Ukraine အဂီၢ်န့ၣ် လိၣ်အါထီၣ်တၢ်စုကဝဲၤ တၢ်သ့ၣ်တဖၣ်န့ၣ် ဒီးတၢ်ရှုံးဝဲသ့ၣ်စှၤလံက့ဒီး အဃိန့ၣ် ယအဲၣ်ဒိးတဲဟူဘၣ်ယပှၤကလုာ်န့ၣ်လီၤ. အခဲအံၤန့ၣ် တရူးသနာ်က့န့ၣ် စးထီၣ်ဝဲ ရဲၣ်ကျဲၤဝဲ ဒီးကအိးထီၣ်ဝဲတၢ်ဒုးမဲာ်သၣ် ဒီးအဝဲကၠီဒုန့ၣ် အဃိန့ၣ် ယကဒုးကနၣ်သုကဲးဖိ တၢ်တခါအံၤန့ၣ် အဝဲတၢ်ကစီၣ် မင်္ဂလာပါရှင်။ TSK မြန်မာ channel ကနေပြီးတော့ ပြန်လည်ကြိုဆိုလိုက်ပါတယ်။ တရုတ်နဲ့ရုရှားတို့က တတိယကမ္ဘာစစ်အတွက် ပရိသတ်များအားလုံးပဲ မင်္ဂလာပါရှင်။ TSK မြန်မာ channel ကနေပြီးတော့ ပြန်လည်ကြိုဆိုလိုက်ပါတယ်။ တရုတ်နဲ့ရုရှားတို့က တတိယကမ္ဘာစစ်အတွက် ပြင်ဆင်နေကြပါပြီ။ တရုတ်အာဏာပိုင်တွေက အမေရိကန်နဲ့ပတ်သက်တဲ့ အချက်အလက်တွေကို တတ်နိုင်သလောက် စုဆောင်းဖို့ ကြိုးစားနေပါတယ်။ ကောင်းကင်ယံပေါ်က ကင်းထောက် drone တွေကိုလည်း အမေရိကန်မြေပြင်ပေါ်မှာ စတင်တွေ့ရှိလာပါတယ်။ ဥပမာအနေနဲ့ မကြာသေးမီက ကနေဒါနိုင်ငံမှာ ဖြစ်ပျက်ခဲ့တဲ့ အဖြစ်အပျက်တစ်ခု ရှိပါတယ်။ ဟူရွန်ရေကန်ကြီးပေါ်မှာ ပျံသန်းနေတဲ့ အမည်မသိ အရာဝတ္ထုတစ်ခုကို စစ်တပ်က ဖျက်ဆီးပစ်ခဲ့ပါတယ်။ ရက်အနည်း တၢ်တခါအံၤတဲဟူတပျၢ်ဘၣ်သုတၢ်လီၤ. အနီၢ်ကီၢ်န့ၣ် တၢ်ဝဲအဂီၢ်န့ၣ် ကဲထီၣ်သးသ့နီၤ. ဘၣ်မနုၤလၢယဘၣ်တဲလၢကဲထီၣ်သးသ့လဲၣ်န့ၣ် တၢ်တခါအံၤန့ၣ် ယဖါတံၢ်တဲယၤဝံၤလံ, တဲယၤပူၤဝံၤ တနံၣ်ဘျဲၣ်ဘျဲၣ်နီၤ. အခဲဒုး တၢ်ရဲၣ်တၢ်ကျဲၤဒုး အိၣ်ဖျါထီၣ် တခါဒီးတခါန့ၣ် ရှဲဒိၣ်မးနီၤ. အခဲအံၤန့ၣ် အဝဲဒၣ် ဘၣ်ဃးလၢ လေတပ်ညီလာခံ နီၤ, လေတပ် အာဆီယံညီလာခံ န့ၣ် အဝဲ ပှၤလဲၤထီၣ်တၢ်အိၣ်ဖှိၣ်န့ၣ် လၢအထီၣ်ခးဝဲဒၣ်မ့ၢ်အီၤလဲၣ် တဖုန့ၣ် အိၣ်ဝဲဒၣ်ပှၤကညီဃုဖုနီၤ, ဝံၤဒီးန့ၣ် လၢအဝဲဒၣ် ပကတဲလဲၣ် တရူးဒီး Russia ဒီး မြောက်ကိုရီးယား နီၤ, တရူး Russia မြောက်ကိုရီးယား တၢ်ရဲၣ်တၢ်ကျဲၤ လၢကမၤဝဲဒၣ် အမဲရကၤအံၤန့ၣ် အဝဲသ့ၣ်ဝဲ အိၣ်ဒီးတၢ်ရဲၣ်တၢ်ကျဲၤ, အဃိန့ၣ် ဘၣ်မတၤလဲၣ် အမဲရကၤဟီန့ၣ် မ့ၢ်နုာ်လီၤ စွဲဖဲးဝဲဒၣ် ကီၢ်ပယီၤနီၢ်ကီၢ်ကီးဒုး ပှၤကမၤအီၤထဲပှၤသၢဒူၣ်န့ၣ်တကးဘၣ်နီၤ, ပှၤလၢယယၢၤထီၣ်မံၤမုၢ်က ဘၣ်ဃးလၢကီၢ်ဖိတရၢအံၤနာ်က့ ဘၣ်တဘၣ်န့ၣ် ကပၣ်ဃုာ်ပၣ်ဂီၢ်လၢပှၤကျါသ့, နာ်က့န့ၣ်တခါန့ၣ် ပှၤတရၢခီန့ၣ် ကဲဝဲဒၣ် ပကတဲလဲၣ် အမဲရကၤမဟာမိတ်ခဲလၢာ်လီၤ. ထဲ လီ အဝဲ Cambodia, Vietnam နီၤ, ကဲဝဲဒၣ် အမဲရကၤမဟာမိတ်လီၤ. မ့ၢ်တုၤလၢတၢ်သီၣ်ထီၣ်တံၤတူာ်ပရူၤဃီဒုးမ့ၢ် ကမၤဃုာ်ဝဲ ကမၤဃုာ် အဝဲ ကမၤစၢၤမ့ၢ်အီၤလဲၣ် တမၤစၢၤမ့ၢ်အီၤလဲၣ် ကမၤစၢၤ အဝဲ Russia မတၤသ့ၣ်ယၤဒုး တဲတဘၣ်ဘၣ်နီၤ, ဘၣ်တဘၣ်တမၤဘၣ်သ့ မၤတသ့နီၤ ပတဲလီၤတံၢ်တသ့ဘၣ်. သနာ်က့န့ၣ် ဒ်သိးယသ့ၣ်ညါတပျၢ်န့ၣ် ဒ်သိးယဖါတံၢ်တဲယၤန့ၣ် ကီၢ်ဃုဘ့ၣ်နီၤ လၢကမၤဖှိၣ်ဝဲဒၣ်အမဲရကၤအံၤန့ၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤန့ၣ် အခိၣ်လိၤထီၣ်ရူၢ်လီၤနီၤ. အဃိန့ၣ် ကထ့ဝဲအါနံၣ်ဒုး ထ့ဝဲတန့ၢ်လၢၤဘၣ်. ယကွၢ်တၢ်အံၤန့ၣ် ယသိသး ဒၣ်ယဲတဂၤန့ၣ် ယသိသးဝဲ 2024 25 ဘၣ်တဘၣ်26ဒုးကဲထီၣ်သးသ့, ဆူမဲာ်ညါ3နံၣ်ဧါ 2နံၣ်ဧါဒီး ကဲထီၣ်သးသ့. အဃိန့ၣ် နမ့ၢ်အီၤလဲၣ်အံၤ တခဲဘၣ်အဃိန့ၣ်, အခဲအံၤနာ်က့န့ၣ် ပှၤတဲလီၤ ပှၤထီၣ်န့ၢ်စခါတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နာ်က့န့ၣ် ပှၤလၢတၢ်ကိးပရၢန့ၣ်တဲယၤဒ်လဲၣ် ပှၤသံကွၢ်အီၤ ပှၤထီၣ်န့ၢ်စခါတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်အံၤ သုကမၤဒ်လဲၣ်. တလိၣ်တၢ်နီတမံၤဘၣ်တဲဝဲ, ခဏလေးညောင်းမှာပဲ, တကၠိၢ်ဖိန့ၣ် လီၤဘှံးလၢာ်လီၤတဲဝဲ, အဃိန့ၣ် ဒီးလီၤဘှံးဒီးလီၤဘှံးလီၤနီၤ, မ့ၢ်တဲလၢလီၤဘှံးကန့ၣ်ဒီး တၢ်ဂ့ၢ်ကီတအိၣ်ယံၤဘၣ်, ဒီး ကလိၣ်လိၣ်ကလီၤဘှံးဒုဒီး ယဆိကမိၣ်ဒု ပှၤအဖိမါကအိၣ်ကမဲာ်ညါတပူၤဘၣ်သ့နီၤ, အဃိန့ၣ် ပကလဲၤက့ၤဒီးလၢတၢ်ဂ့ၢ်ပိာ်ထွဲလၢန့ၣ်တခါဒီးနီၤ, ပကလဲၤက့ၤလၢတၢ်ဂ့ၢ်ပိာ်ထွဲတခါန့ၣ်ဒု ပှၤတၢ်ခါဒၣ် ပကတဲလဲၣ် မၤစၢၤဖးဖးဒီးနီၤ, ပှၤဒူၣ်ဒုမၤစၢၤဒၣ် မၤစၢၤနီၢ်ကီၢ်ယါဧါ, အဃိန့ၣ် အဝဲကဒုန့ၣ် တၢ်တခါအံၤန့ၣ် ကတီၢ်ထီၣ်န့ၢ်ဆိသုလၢကယဲၢ်နံၤ, ကယဲၢ်နံၤမးဒီး အဝဲဒၣ်လၢကရ့ၣ်နံၤတကပၤန့ၣ် လါသံလါပှဲၤလါထီၣ်လါလီၤ တၢ်ဆၢကတီၢ်တအိၣ်ဘၣ်နီၤ, အဝဲဒၣ်န့ၣ် ဖဲဝဲကၠီဒုန့ၣ် မဟါဂီၤ 12သီနီၤ, ဖဲ12သီမဟါဂီၤအံၤန့ၣ် အဝဲကၠီဒုန့ၣ် အဝဲကၠီဒုတ တၢ်မၣ်နီၤ တၢ်မၣ်ငါငါ, တၢ်မၣ်ငါငါမၤဘူၣ်လီၤဝဲဒၣ် ဖဲ12သီ 9လါန့ၣ် လၢကရ့ၣ်နံၤန့ၣ် မၤဘူၣ်လီၤဝဲကျိသ့စှၤဒီး အဃိန့ၣ် ယကပျးသုနီၤ, ဘၣ်ပျးသုစဲးဝဲနၤ, ဘၣ် ယကွၢ်န့ၣ်မ့ၢ်ယၤန့ၣ် ယသးခုနၤ ယကျၢၤသးဒၣ်ဂ့ၤမးတၢ်ယၤအံၤ အယၤဘၣ်ယၤနၤ, အဃိန့ၣ်မၤဘူၣ်လီၤဝဲအံၤ ကျိ, နာ်က့ယဲမ့မ့ၢ်လၢပှၤသံဂီၤဒီး ယတပျးသုဘၣ်နီၤ, ကျိတၢ်ချံတၢ်သၣ်, အဝဲန့ၣ်ဖဲ12သီမဟါဂီၤန့ၣ်, ဖဲ12သီမဟါဂီၤန့ၣ် အဝဲသ့ၣ်မၤဘူၣ်လီၤ ဒီဒူၣ်လီၤ, လၢလၢတဆီအံၤဒီး အဝဲဒၣ်ကွဲးဝဲဒၣ်ဒ် ကရင်နီနှင့် ကော့သုလေ့ ဒေသများတွင် တဲဝဲဒၣ် အောင်မြင်မှု ရရှိနေသော PDF နှင့် RO အဖွဲ့များကို တဲဝဲဒၣ်, တၢ်တခါအံၤဒုး ကွဲးဝဲဒၣ်ဖးထီယံာ်နၤနီၤ, အဝဲဒၣ် အဖွဲ့ ERO အဖွဲ့များကို အဝဲဒၣ်ကွဲးယလဲၣ် အဖွဲ့များကို အားကျ၍ ရှမ်းပြည်နယ်ရှိ NCA လက်မှတ်ရေးထိုးထားသော အဖွဲ့များ၏ တပ်မှူးနှင့် ရဲဘော်တချို့ တဲဝဲဒၣ်နီၤ, တပ်မှူးနှင့် ရဲဘော်တချို့ စကစ စခန်းများကို တိုက်ခိုက်ရန် စစ်အား ပြင်းပြနေသည်ဟု ဆိုသည် တဲဝဲဒၣ်. တၢ်တခါအံၤန့ၣ် ကျွန်တော်တို့ လူကြီးတွေက မလုပ်နိုင်ပြောလို့သာ မလုပ်ကြတာ တိုက်ချင်တာတော့ တိုက်ချင်တာတော့ တအားပဲနော်၊ တိုက်ချင်တာတော့ တအားပဲ၊ ရဲဘော်တွေကို ဘယ်လောက်ကြာကြာ ထိန်းချုပ်နိုင်မှာလဲ။ ငါတို့လည်း ဗမာ စကစ စစ်သားတွေကို ကိုယ့်ဒေသကနေ မောင်းထုတ်ချင်တာပေါ့ တဲဝဲဒၣ် ဟု အမည်မဖော်လိုသူ ရှမ်း စစ်တောင် အခြေစိုက် တော်လှန်ရေးတပ်မှူးတဦးက ဆိုသည် တဲဝဲဒၣ်နီၤ. အဝဲကဒုန့ၣ် တၢ်ခါမုၢ်နံၤတကွဲးစူၤလီၤဃီနီၤ, လၢပှဲၤသီလီၤ. အဝဲလၢ ရှမ်းပြည်နယ် တကပၤနၤနီၤ, ဒီဒူၣ်ယဲၢ်ဝဲဒီး အအံၤ ယထံၣ်ဧါ, မၤဘၣ်ဝဲလၢ အဃိန့ၣ် လၢ ရှမ်းပြည်နယ် တကပၤဒီး ခဲဒီး ကပျးန့ၢ်က့ၤသုလၢ ကရင်ပြည်နယ် တကပၤနၤ, ကရင်ပြည်နယ် နာ်က့ အဝဲဒၣ်လၢပၢချၢနီၤ, လၢပၢချၢယံာ်တလီၢ်န့ၣ် တၢ်အံၤ ယဲဒုး ယနာ်သပှၢ်ကတၢၢ်လၢကစၢ်ယွၤန့ၣ် မၤတၢ်ဒိၣ်လၢ ပှၤဒုးတၢ်ဖိတရၢဂီၢ်ဖးဒိၣ်ညါမ့ၢ်နီၤ, ယအဲၣ်ဒိးတဲဒ်န့ၣ်လီၤ. တၢ်လီၢ်တရၢအံၤန့ၣ် မ့မ့ၢ်ဒ်သိးလၢညါလၢ 1981 82 83 နထီၣ်နလၢာ်ဒီဒူၣ်လီၤ, နထီၣ်တန့ၢ်ဘၣ်. အဃိန့ၣ် အခဲအံၤန့ၣ် ညီညီဖိညီညီဖိနီၤ, အဃိန့ၣ် ဖဲဘၣ်န့ၣ် သုးရ့ၣ် 18 ဒီး အဝဲကဒု ကလုာ်ဒူၣ်ဖီၣ်စုကဝဲၤမ့ၢ်နီၤ, ခီပညီန့ၣ် ပာ်ဖှိၣ်လိာ်သးဘျီဒီး ထီၣ်မၤန့ၢ်ဝဲယံာ်တလီၢ်န့ၣ်, အဝဲဖဲဘၣ်န့ၣ် န့ၢ်တၢ်စုကဝဲၤဒီဒူၣ်ဒီထၢနီၤ, အဝဲတၢ်တခါအံၤန့ၣ် ယထံၣ်လၢခ့ၣ်ကိးဝဲဒၣ်မတၤဒ်လဲၣ်, အဝဲဒၣ် ဖဲ 15 သီမဟါဂီၤန့ၣ်နီၤ, 14 သီ 15 သီ, ဖဲအံၤန့ၣ် ပယီၤသံဝဲဒၣ် သေဆုံး စစ်သား ကိုးဦးသေဆုံး ကျိန့ၣ် 12 ခိၣ်နီၤ, အဝဲဒၣ် ကွဲးလီၤဝဲ ရန်ကုန် တၢ်ကစီၣ်န့ၣ် အဝဲဒၣ်ဒုန့ၣ် September 15 သီမဟါဂီၤအဃိန့ၣ် အဝဲန့ၣ်တၢ်စုကဝဲၤ ယတဖီကိးပၠးသုလၢၤဘၣ် ဒီဒူၣ်ဒီထၢ, အဃိန့ၣ်တၢ်စုကဝဲၤတရၢအံၤဒု နမ့ၢ်ဘၣ်ပှ့ၤဒု နမၤက့နၢၤဝဲလဲၣ်နၤ, ဖိသ့ၣ်လံၤသ့ၣ် ဒီပုၢ်ဒီဝဲၢ်သ့ၣ်, န့ၢ်ဝဲဒၣ်ဒီဒူၣ်ဒီထၢန့ၣ် နမၤဘၣ်လၢ စဲးသဝဲယမၠီအိၣ်န့ၣ် ယတပျးသုဘၣ်မး, စဲးသဝဲယမၠီအိၣ်ဒု ပျးသုဘူၣ်လၢၤဘၣ်. ကပျးသု နီၣ်ဂံၢ် 1 အံၤ ကျိချံကျိမိၢ်ပှၢ်, အံၤကျိချံ 60 မမချံ, အဝဲဒၣ် 81 ချံ, လၢယဆဲဝဲချံ မီထးဖိချံ ကျိမိၢ်ပှၢ် န့ၢ်ဝဲဒီး 60 မမ ခံခိၣ်နီၤဖဲန့ၣ် အဝဲ ထံဧါ ဝါ အဝဲအံၤ ပူၤဝဲဒီးတၢ်ပှ့ၤ ကၠီကဒံကၠီကဒီအံၤနၤနီၤ နကွၢ်ထံဧါ ပူၤလၢတၢ်ပှ့ၤလီၤ အဃိန့ၣ် သးခုဒိၣ်မး မ့ၢ်ယဲဒုးယသးခုလီၤ အဃိန့ၣ် ဘၣ်သးခု, သးခုတကိးစၢၤ ပပှၤကလုာ်မၤနၢၤတၢ်, ပသုးမုၢ်သံၣ်ဘိမၤနၢၤတၢ်အဃိန့ၣ် ဘၣ်သးခုလီၤ. အဃိန့ၣ် ဒ်လဲၣ်ဒ်လဲၣ်အံၤန့ၣ်ဒီး ပသးအိၣ်ဆၢဂ့ၤဆၢဝါ, ဒီးသးအိၣ်ဟ့ၣ်ဂံၢ်ဘါ ဘၣ်ပသုးမုၢ်သံၣ်ဘိ, ဒီးပပှၤကလုာ်လၢဆီၣ်ထွဲမၤစၢၤတၢ်သ့ၣ်တဖၣ်, အဃိန့ၣ် ခီဖျိလၢသုစု တၢ်ဆီၣ်ထွဲမၤစၢၤ အိၣ်တဆံးတက့ၢ်အဃိန့ၣ်ဒီး ယအဲၣ်ဒိးတဲလၢကစၢ်ယွၤဆိၣ်ဂ့ၤသုစုတၢ်မၤစၢၤလီၤ. အဃိန့ၣ် သုပှၤကလုာ် ထီၣ်တၢ်ဒုးတၢ်ယၤဒီးတသံအါအါဂီၢ်ဂီၢ်ယံၤဘၣ်. အဝဲန့ၣ် PDF ဒီး KNLA သ့ၣ်တဖၣ်နီၤ, ပှၤဖီၣ်တၢ်စုကဝဲၤပာ်ဖှိၣ်မးနီၤ ကွဲးဝဲန့ၣ်လီၤ. အဝဲလၢအဒူၣ်ထၢဂီၢ်ဒုးတကွဲးဘၣ်, ပှၤတီခိၣ်ရိၣ်မဲတၢ်ဂီၢ်ဒုး KNLA အဝဲန့ၣ် ပှၤအိၣ်ဖဲန့ၣ်ဒုး ယဆိကမိၣ်ကမ့ၢ်ဘိကၠီၤခုၣ်လီၤနီၤ. အဃိန့ၣ် တၢ်ဂ့ၢ် အတၢ်ဘျးစဲန့ၣ် တၢ်သ့ၣ်တဖၣ်အံၤန့ၣ် တၢ်ဒုးတၢ်ယၤ အကျဲသ့ၣ်တဖၣ်အံၤန့ၣ် အဝဲ ဒ်အံၤဒ်ကိၢ်ထီၣ်လီၤ, ကိၢ်သွးထီၣ်ရုၢ်ရုၢ်လီၤ. အဃိန့ၣ် ပကခိးကွၢ်ခါဆူညါ တဆူညါဒီး ခါဆူညါတယီၤဒီး ကဟဲသးဒ်လဲၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ်ဒီး ပဝဲဒၣ်သုးမုၢ်သံၣ်ဘိ သုးဖိသံၣ်ဖိသ့ၣ်တဖၣ် မ့မ့ၢ်အခဲကနံၣ်အံၤဒုး ပကတဲလဲၣ် ဖီၣ်လီၤစုမၤသကိးတၢ် KTLA KNLA KNDO သ့ၣ်တဖၣ်ဒုး ဘၣ်ဂီၢ်ဒံးကၠီဒီလီၤ. အၢ လၢတၢ်ဆီတလဲဂ့ၤခိၣ်နၢ် သုးက့သၢဘ့ၣ်ကီၢ်ရ့ၣ်သၢဘ့ၣ်အဂီၢ်န့ၣ် တၢ်ဆီတလဲခိၣ်နၢ်အဂီၢ်န့ၣ်ဒီး မ့ၢ်ကရဲၣ်ဝဲကမၤဝဲဒ်လဲၣ်ဒုးတဲတဘၣ်ဘၣ်. မ့ၢ်ကမၤဝဲတုၤလၢ KTLA စှၤဒံစှၤဂၤအ့ၣ်လီၤဘၣ်တဒံဂၤဒုးဒီး ပတသ့ၣ်ညါဒံးက့ဘၣ်. အခဲအံၤဒုး အစၢတအိၣ်ဒံးက့ဘၣ်. အစၢတအိၣ်ဖျါထီၣ်ဒံးက့ဘၣ်. သနာ်က့ဒုး တၢ်တခါအံၤအဂီၢ်န့ၣ် လၢစးထီၣ်သး KTLA ဘၣ်တၢ်ဒုးအိၣ်ထီၣ်ဝံၤလီၢ်ခံက့ၤ စှၤကီးနွံဒီး ဘၣ်တၢ်ကတိၤဖျါထီၣ်လၢတၢ်ဝဲန့ၣ်ဟီဒုး တၢ်ဂ့ၢ်န့ၣ်တုၤလၢယအိၣ်တဘျီဃီလီၤမးနီၤ. သနာ်က့ဂီၢ်န့ၣ်ဒီး ယဲဒုးယတဲလိၤလီၤ. တၢ်အ့ၣ်လိာ်ဆိးက့ၤဒုး တၢ်အ့ၣ်လိာ်ဆိးက့ၤဒီးတၢ်သံတၢ်ပှၢ်လၢယပှၤကလုာ်ဒုး မၤဘၣ်လၢခိၣ်ဖၢၣ်ဘီတစိၤန့ၣ်ဘၣ်လံမးနီၤ. ခဲကၠိသုတမၤဘၣ်လၢၤတဂ့ၤမး ယအဲၣ်ဒိးတဲယၤန့ၣ် မၤဘၣ်လၢခိၣ်ဖၢၣ်ဘီတစိၤန့ၣ် နာ်က့ယဲယကစၢ်ဒုးယတမၤသံတၢ်နီၤ. ယမၤသံတၢ်လၢယကလုၢ်လီၤ. အဃိန့ၣ်ယကစၢ်ဒုး ယမၤသံတၢ်လၢယကလုၢ်လီၤ. နာ်က့န့ၣ် ကလုၢ်ဂ့ၤကစၢ်ဂ့ၤ သုတမၤဘၣ်လၢၤတဂ့ၤမးနၤနီၤ. ယအဲၣ်ဒိးဆၢတဲာ်က့ၤဒ်န့ၣ် ယအဲၣ်ဒိးဆၢတဲာ်က့ၤဒ်န့ၣ် ဒီးကိးဂၤဒဲး ပကအိၣ်မူလၢတၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး တကီတကီ လၢပကမၤတုၤလၢအ့ၣ်လီၤဘၣ်တဒံ အ့ၣ်လီၤဘၣ်တဖီကန့ၣ်ဂီၢ်န့ၣ်ဒီးတဂ့ၤဘၣ်. ဝဲအံၤန့ၣ်ဒီးပပျံၤတၢ်တသ့က့ဘၣ်. ပပျံၤတၢ်မ့ၢ်သ့ဒုး တၢ်လၢတၢ်ပျံၤ နမ့ၢ်ပျံၤရးတလၢဝဲ နမၤဆိတၢ်သ့မး ခီပညီယအဲၣ်ဒိးတဲ အဃိန့ၣ်ဝဲတမၤဆိတၢ်ဘၣ်. ဒီးတပျံၤစ့ၢ်ကီးဘၣ်လၢပှၤကမၤတုၤလၢပအ့ၣ်လီၤဘၣ် ပတဒံပတဖီနာ်က့ ကၠိနါမလဲၣ် အဃိန့ၣ် တၢ်ဂ့ၢ်တၢ်ကျိၤအီၤဒုး ပူၤဝဲလၢအနံၣ်လံမးနီၤ. ပူၤဝဲလၢအနံၣ်သနာ်က့န့ၣ် အခဲဂီၤန့ၣ် ခိၣ်က့ၤလိၤထီၣ်သးတခါ လၢတၢ်အီၣ်ခါမဟါဂီၤ အဝဲသုးက့ဃု သုးက့အိၣ်ဖှိၣ်ဝဲဒၣ်လၢကဘၣ်ခးလီၤပှီၤဝဲဒၣ် KTLA ဒီး လၢဃိၣ်သၢဖျၢၣ်သ့ၣ်တဖၣ်စ့ၢ်ကီး လၢသုးခိၣ်အဲၣ်ခွံသ့ၣ်တဖၣ်စ့ၢ်ကီး ပှၤကဘၣ်မၤလီၤပှီၤအဃိန့ၣ် တုၤဒၣ်လဲာ်လၢဃိၣ်သၢဖျၢၣ်န့ၣ် အိၣ်တသ့ဘၣ်. တုၤအပတီၢ်တုၤလၢန့ၣ် ဘၣ်ဆၣ်တုၤလၢခံကတၢၢ်လီၤန့ၣ် တၢ်ဂ့ၢ်န့ၣ် တုၤလၢလီၢ်ခံကတၢၢ်န့ၣ် ခီဖျိလၢပပှၤကလုာ်ကဒဲကဒဲ ပတအဲၣ်ဒိးမၤဒၢၣ်လိာ်သး ပတအဲၣ်ဒိးမၤသံလိာ်သးဘၣ်အဃိ တၢ်တခါန့ၣ်လၢခံက့ၤန့ၣ် ဖိသၣ်ဒၣ်န့ၣ် အိၣ်လၢတၢ်မဲာ်ညါန့ၣ် အဝဲသ့ၣ်ကျဲၤလိာ်သး ဘၣ်ဂီၢ်ဘၣ်ဒီအံၤဘျီ, တၢ်ဖံးတၢ်မၤတၢ်ရဲၣ်တၢ်ကျဲၤလၢ ပှၤသးပှၢ်လၢတၢ်ဖီခိၣ်တၢ်နဲၣ်လီၤသ့ၣ်တဖၣ်န့ၣ် တအောင်မြင်လၢၤဘၣ်နီၤ, တအောင်မြင်လၢၤဘၣ်ဘျီဒီး ပှၤလၢအလဲၤလီၤဟူးဂဲၤက့ၤဝဲဒၣ်လၢ အဝဲ သုးက့လွံၢ်န့ၣ်အိၣ်ဝဲဒၣ် သုးခိၣ်မူဂ့ၤ, သုးခိၣ်မူဂ့ၤလဲၤလီၤအီၤဒီး မၤစၢၤဝဲတပြဲးဖဲ ဝဲကဒုဒီး အဝဲအသုးက့သုးဂ့ၢ်ဝီခိၣ်ဖးတရဲၤတဂၤ ပဲလီၤသးဘျီ လၢခံက့ၤ ဆှီလီၤက့ၤသးနီၤ, အဃိန့ၣ် ဆှီလီၤက့ၤသးတစဲး, ဒီးဆှီလီၤက့ၤသးတစဲးအဃိန့ၣ် အခဲအံၤန့ၣ် ထီၣ်ကဒါက့ၤဒီးလၢသုးက့ခိၣ်သ့ၣ်တဖၣ်ခီဒု နာ်က့ယဆိကမိၣ်လၢ တအၢဘၣ်ယၤဘၣ်မ့ၢ်နီၤ, ဘၣ်မနုၤလၢယပလၢၢ်ဘၣ်လၢတအၢဘၣ်လဲၣ်န့ၣ် သုးခိၣ်လ့သ့ၣ်အီၤန့ၣ် အဝဲသ့ၣ်ဒုးနၢ်ပၢၢ်လိာ်သး ဒီးပ KTLA လၢ ပီၣ်လဲၣ်နံၤသ့ၣ်တဖၣ် ကၠီကဒီ အဖိလံၤရၢလဲၤတကိးမၤတကိး ခးတကိးဒုၣ်ဒါနီၤ, ဒီး လၢ ပကတဲလၢလၢကမိၣ်နဲၣ်ဖၠါလၢ နၢ်ယံၤဒီးတကပၤဒီး အပှၤဖိသ့ၣ်တဖၣ်စ့ၢ်ကီး နၢ်ပၢၢ်လိာ်သး ဒ်သိးဒီး အဝဲဒၣ်လါထီၣ်မတၤ ကၠီပှၢ်မတၤဒီး နၢ်ပၢၢ်လိာ်သးစ့ၢ်ကီးဒီး ယဖိယလံၤဖဲန့ၣ်တကျးဒီး ယဆိကမိၣ်န့ၣ် တၢ်ကီတၢ်ခဲတအိၣ်ဘၣ်နီၤ, မ့မ့ၢ်လၢသုးက့ဃုဂီၤဒုး တၢ်ဘၣ်ယိၣ်ဘၣ်ဘီတအိၣ်ဘၣ်မး, မ့ၢ်လၢသုးက့နွံဒုး တယုၢ်ဒီး သုးက့နွံဒုး တၢ် မ့ၢ်မၤဝဲဒၣ် ဒုၣ်ဒါတၢ်မၤလိၤလိၤကကန့ၣ် ဖျါရှဲရှဲလံမ့ၢ်နီၤ, အဝဲန့ၣ် တၢ်ဂ့ၢ်ကီခဲတအိၣ်နီတမံၤလၢၤဘၣ်, အဃိန့ၣ် နာ်က့ကဘၣ်ဖးပျးသု အဝဲ မ့တမ့ၢ်တဲအံၤသုယိယိယါန့ၣ် ဘၣ်တဘၣ် သုကတဲလၢဖုကၢၢ်တဲကြီတၢ် တၢ်ကၢၣ်ဖးသးယဲနၤ, ဖးပယီၤတဘျီတသိဘၣ်ယါအံၤ, တၢ်ကၢၣ်ဖးသး ဖးလံတဘျီဘၣ်ယါအံၤနီၤ, အဝဲကဒုန့ၣ် ယသးအိၣ်တဲညီ ယကတဲလၢအတူၢ်ကီၢ်တၢ်လီၤ, အဃိန့ၣ် ပဒိၣ်အီၣ်မီၤအ့အလံၤတဘ့ၣ်န့ၣ် ယဖးကွၢ်န့ၣ် တဲဝဲဒၣ်လၢကလဲၤဝဲဒၣ်လၢ NCA တစဲးမးမးလီၤမ့ၢ်နီၤ, အဃိန့ၣ် နိုင်ငံရေးပြဿနာ နိုင်ငံရေးနည်းနဲ့ပဲ ဖြေရှင်းမယ်, နိုင်ငံရေးနည်းနဲ့ပဲ ဖြေရှင်းမယ် ဂ့ၤလီၤ, အဃိန့ၣ် တၢ်ခဲလၢာ်န့ၣ် တၢ်ဒုးတၢ်ယၤန့ၣ် ခဲမုၢ်ဂီၤန့ၣ် ကဘၣ်က့ၤဝံၤလၢစားပွဲခုံလီၤ, နိုင်ငံရေးနည်းနဲ့ ဖြေရှင်းရမယ်, ပကဘၣ်ဖြေရှင်းလၢစားပွဲခုံလီၤ, သနာ်က့န့ၣ် ဖဲပတချုးဖြေရှင်းလၢစားပွဲခုံဒံးဘၣ်ဆၢကတီၢ်န့ၣ်ဒီး မ်ပသုပတလီၤဘျၢလၢကလီၢ်ပူၤတဂ့ၤ မ်ယအဲၣ်ဒိးတဲပျီၢ်ဒ်န့ၣ်, မ့ၢ်ပတဖြေရှင်းဘၣ်လၢစားပွဲခုံဒံး ပလီၤတဲာ်လၢ အဝဲဒၣ်ပယီၤဆီၣ်လီၤတဲာ်ဝဲလၢကလီၢ်ပူၤဘျီ ပလီၤတဲာ်ဒီးအခီပညီတအိၣ်က့ဘၣ်, ဘၣ်မတၤလဲၣ် ပဝဲဒၣ်ပ ကီၢ်ပယီၤအံၤန့ၣ် အဃိန့ၣ် တၢ်မ့ၢ်ကဆိန့ၣ် ပဝဲပှၤကညီဖိရဲၣ် ပတဲလၢပကဒုးလီၤပှီၢ်ဝဲဒၣ် ကလုာ်ဒူၣ်စိသနူနီၤ, မ့ၢ်လီၤတံၢ် ပကဒုးလီၤပှီၢ်ဝဲဒၣ်ကလုာ်ဒူၣ်စိသနူအံၤန့ၣ်, ဘၣ်ဆၣ်သနာ်က့န့ၣ် မ့ၢ်ယၤယပူၤဖျဲးဒီး ကလုာ်ဒူၣ်စိသနူလံဧါန့ၣ် ပကဘၣ်သမံသမိးလီၤက့ၤပသးနီၤ အဝဲန့ၣ် ကၠီၤသူကၠီၤဝါကၠီၤဂီၤကၠီၤဘီ သမံသမိးဆိလီၤက့ၤပကစၢ်သး, ယၤအံၤယပူၤဖျဲးဒီး ကလုာ်ဒူၣ်စိသနူလံဧါ, ယမၤတၢ်ပၢၢ်ဆၢအံၤန့ၣ် မ့ၢ်ယလီၤဂာ်ဒ်သိးကလုာ်ဒူၣ်စိသနူလီၤဧါ, ယဖီၣ်ကလုာ်ဒူၣ်စိသနူ အသနူလိၤလိၤလီၤဧါ, အဃိန့ၣ် ပသမံသမိးလီၤက့ၤပသး, အခဲအံၤန့ၣ် ပဝဲဒၣ် KNU KNLA သ့ၣ်တဖၣ်အံၤန့ၣ် ဖီၣ်ဝဲဒၣ်ကလုာ်ဒူၣ်စိသနူလီၤ. အဝဲန့ၣ် ယတတဲဆါပှၤတဂၤဘၣ်, တုၤလၢယတဲဘျီဘၣ်ဒီခဲလၢာ်လီၤ. ပာ်ခဲလၢာ်လီၤ. အဝဲန့ၣ် ပာ်ဒီးယနီၢ်ကစၢ်ခဲလၢာ်လီၤ. ယၤနာ်က့တၢ်တုၤလၢပှၤဖီၣ်ကလုာ်ဒူၣ်စိသနူဘျီ, ပဝဲနာ်က့ပဘၣ်ဆဲးဆူၣ်သးဘၣ်ဖီၣ်ကလုာ်ဒူၣ်စိသနူက့ၤ, ယမ့ၢ်ဝံၤမးဒုး ပှၤကဘၣ်ဝံၤက့ၤလီၤ. ပဝဲနာ်က့ပသဘောထားအိၣ်ယၤန့ၣ်က့ၤလီၤ. အဃိန့ၣ် ခီပညီန့ၣ် ပှၤတလဲၤတၢ်လၢ ကီၢ်စၢဖှိၣ်အသနူဘၣ်. ပှၤတလဲၤတၢ်လၢကီၢ်စၢဖှိၣ်သနူဘၣ်လီၤ. နမ့ၢ်အီၤလဲၤကလုာ်ဒူၣ်စိသနူန့ၣ်ဒီး အတလဲၤလၢကီၢ်စၢဖှိၣ်သနူဒီး, အတလဲၤလၢကီၢ်စၢဖှိၣ်သနူဘၣ်ဘျီအဃိန့ၣ် တုၤလၢနပျးထီၣ်ကျဲဝဲအံၤန့ၣ် နသူတၢ်ဝဲအံၤန့ၣ် ပာ်ဝဲကလုာ်ဒိၣ်စိသနူထီလီၤ. ယၤယၤပှၤပှၤ အဃိန့ၣ် ခဲအံၤန့ၣ် ပကဘၣ်သမံသမိးလီၤသး ယကဒုးလီၤပှီၤကလုာ်ဒိၣ်စိသနူဝဲအံၤန့ၣ် မ့ၢ်ယပူၤဖျဲးဒီးကလုာ်ဒိၣ်စိအသနူလံဧါ. အဃိန့ၣ် သမံသမိးလီၤက့ၤသး, အဃိန့ၣ် အဃိန့ၣ် ယအဲၣ်ဒိးတဲနံၤသကိးတဂၤမ့ၢ်နီၤ, အဝဲခဲအံၤဒုးကဲထီၣ်သုးခိၣ်ဖးဒိၣ်လီၤ, လၢ အဝဲ ဒူပျၤယၤကီၢ်ရ့ၣ်ပူၤန့ၣ် အဝဲကဲဝဲဒၣ် အဝဲဒုးမ့ၢ် ပၢၤကီၢ်မ့ၢ်ကၠံမ့ၢ်နီၤ, ကဲဝဲဒၣ်ပၢၤကီၢ်ခိၣ် မ့ၢ်ကၠံဖးဒိၣ်လီၤ. တၢ်ဆၢတဲာ်န့ၣ်အိၣ်လၢအအိၣ်ခဲလၢာ်လီၤ. အဃိန့ၣ် အဝဲ အခဲအံၤန့ၣ် ယသုးခိၣ်ဘိန့ၢ်ထူမ့ၢ်နီၤ ပှၤသဝီဖိကိးယၤလဲၣ်, ပှၤသဝီဖိကိးလၢ ဖုအ့န့, ဖါအ့န့ဂီၢ် ပှၤကိးလၢဖါအ့န့, အီၤန့ၣ်တၢ်မ့ၢ်မူၤထီၣ်ဘျီအ့န့တရၣ်မး, အဃိန့ၣ် ပှၤကိးလၢ ပှၤယုၢ်န့ၢ်က့ၤအမံၤလၢဖါအ့န့ တုၤခဲကနံၣ်အံၤ, အဝဲ ပှၤကိးလၢဖါအ့န့, အဝဲကဲထီၣ်ဝဲဒၣ် သုးခိၣ်ဖးဒိၣ်လံ, အဃိန့ၣ်ယသကိးတဂၤန့ၣ် အန့ၣ်မ့ၢ်ပှၤလၢအမၤသကိးထီၣ်ဒီးယၤလီၤ. ဖါအ့န့ ဖါအ့န့ သုးခိၣ်ဖါအ့န့, အဃိန့ၣ် သးခုက့ၤ တမုၢ်တကိးန့ၣ် မ့ၢ်ကဲထီၣ်ဘၣ်ခိၣ်နၢ်လၢ အဒိၣ်ဒိၣ်ထီထီယါအံၤဒီး မ့ၢ်နၢ်ပၢၢ်က့ၤအထံဖိကီၢ်ဖိဒီး နာ်က့အ့န့ နာ်က့ပှၤန့ၣ်မ့ၢ် အဒူဖိသဝီဖိအဲၣ်အီၤရၣ်မး အအ့န့မ့ၢ်မူၤထီၣ်ကဲးကဲးဒုး အ့န့ကိးဃါတၢ်ရၣ်မး, တဂၤန့ၣ် နကိးဃါတၢ်နာ်က့အသးဂ့ၤလီၤမးနီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤ ပမ့ၢ်မၤသကိးတၢ်ဒီးဒုၣ်ဒါမ့ၢ်ဂ့ၤ တမၤသကိးမ့ၢ်ဂ့ၤ, ပပှၤကလုာ်ကဒဲကဒဲနၢ်ပၢၢ်လီၤပသး, ယအဲၣ်ဒိးတဲ, ယကလဲၤလၢ NCA တစဲးမးမးကၢ်သိးဒီး အီၣ်မီၤအ့ တဲဝဲန့ၣ်, ဝဲဒုးပကလဲၤလၢ ပသုးက့နွံ ပကလဲၤလၢတစဲးမးမး NCA တစဲးမးမးလီၤ. NCA တစဲးမးမးလီၤန့ၣ် အဝဲ ဂ့ၤလီၤ. အဝဲန့ၣ် ယကဲးမး တၢ်လၢယၤန့ၣ် ယကဲးဒၣ်လၢပှၤလိၤလိၤဘျၢဘျၢတဲာ်တဲာ်ယၤန့ၣ်, မၤလံၣ်လၢန့ၣ်ထံၣ် လံၣ်လၢထံၣ်, လီလၢန့ၣ်ထံၣ် အါကပှံၢ်ထီၣ်ချ့မးတၢ်တခါန့ၣ်, ခီပညီတၢ်လံၣ်အီၣ်ကမျၢၢ်န့ၣ် ယတကဲးဘၣ်မး ယမ့ၢ်တဲလၢတၢ်ကတိၤလၢာ်န့ၣ်, အဃိန့ၣ် အအံၤပဒိၣ်အီၣ်မီၤအ့လံနီၤ, ဒိၣ်အီၣ်မီၤအ့လံ, အဝဲအံၤန့ၣ် KNU သုးက့နွံမးနီၤ, အဃိန့ၣ် ပတၢ်အံၤန့ၣ် တၢ်လီၤဖးအဝဲအံၤ လီၤဆိကမိၣ်ဒိၣ်မး ဖိသ့ၣ်လံၤသ့ၣ်နီၤ, ယကတဲသု လံာ်ဟးထီၣ်တဘ့ၣ်ဒီးတဘ့ၣ် တဘ့ၣ်ဒီးတဘ့ၣ်, အခဲအံၤ သုးက့နွံဟးထီၣ်ဝဲ တစဲးမးမး လၢကလဲၤလၢ NCA နိုင်ငံရေးပြဿနာ နိုင်ငံရေးနည်းလမ်းနဲ့ပဲ ဖြေရှင်းမယ်, မ့မ့ၢ်လၢ အဝဲ ကီၢ်ရ့ၣ်မုၢ်တြီၢ်န့ၣ်ဒီး ကီၢ်ရ့ၣ်မုၢ်တြီၢ်ခီဝဲဆၢတဲာ်ဝဲဒ်လဲၣ်. အဃိန့ၣ် လၢကဒုးလီၤပှီၤသုးမီၤစိရိၤ ကသူၣ်ထီၣ်က့ၤ federal ကန့ၣ်ဒီးနၤ, အဃိန့ၣ် တၢ်တခါအံၤန့ၣ် တၢ်တခါအံၤန့ၣ် ဘၣ်တဘျီဘျီန့ၣ် ယခိၣ်နူာ် ယခိၣ်သၣ်ဃံဘံဘူ, ယခိၣ်နူာ်ပူၤဘံဘူဘၣ်ယၤလၢတၢ်တခါအံၤ, အဃိန့ၣ် မ့ၢ်ပှၤလံၣ်ပှၤ မ့ၢ်ပှၤလီပှၤ မ့ၢ်ပှၤမၤဒ်လဲၣ်, ပဒွးတဘၣ်ခဲလၢာ်ဘၣ်. နာ်က့ကၢ်သိးပဝဲခီန့ၣ် အိၣ်လၢပဆးပၠးလီၤက့ၤ ယဖိလံၤ ဒီးပတံၤသကိးကမျၢၢ်သ့ၣ်တဖၣ်လီၤမ့ၢ်နီၤ. တၢ်လၢပှၤဂဲၤဝဲဒၣ်ထံရူၢ်ကီၢ်သဲး မုၢ်မဆါတနံၤညါအံၤ မ့ၢ်အမ့ၢ်အတီထဲလဲၣ် အယီၤဘျၣ်ထဲလဲၣ်ဒီး တဂၤတဂၤဒီးအိၣ်က့ၤလၢတၢ်ပဲာ်ထံနီၤဖးလီၤ. အဃိန့ၣ် ကီၢ်ရ့ၣ်မုၢ်တြီၢ်ဒီး အဝဲဒၣ် ကီၢ်ရ့ၣ်ဖးအါ ဖးအါကီၢ်ရ့ၣ်ဃီန့ၣ်ဒီး ကီၢ်ရ့ၣ်ဖးအါဃီဒီး အတၢ်ပာ်သး ဒုးမၤသး ခွဲးလိာ်သး အဃိန့ၣ် တၢ်ကတိၤဝဲအံၤန့ၣ် ယကတဲတဘျီဒီး မ့ၢ် KNU န့ၣ် အိၣ်ခံဒူၣ်ဒီးလံဧါ, KNU န့ၣ် အိၣ်ခံဒူၣ်အိၣ်သၢဒူၣ်ဒီးလံဧါ, အဃိန့ၣ် တၢ်တခါန့ၣ် လီၤဆိကမိၣ်နီၤ. ဘၣ်မနုၤလဲၣ်န့ၣ် အပူၤကွံာ်တဘျီခါ ဒ်အံၤသ့ၣ်ညါဘၣ်သိး ဃိၣ်လီၤဝါဆူ သုးက့ယဲၢ်, က့ၤဆူသုးက့တၢ သုးက့ခံ သုးက့သၢ အဝဲန့ၣ် KNU မြောက်ပိုင်း ကိးဝဲဒၣ်နီၤ, ဃိၣ်လီၤဝါ ဟဲက့ၤလၢသုးက့နွံ သုးက့ဃု က့ၤလီၤသုးက့လွံၢ်, KNU တောင်ပိုင်းနီၤ, ပှၤလၢကဖီၣ်ဃာ်ပျံၤန့ၣ် မြောက်ပိုင်းန့ၣ် သုးခိၣ်ကျၢၢ်ခံ, တောင်ပိုင်းန့ၣ် အဝဲ ပဒိၣ်ကွဲးထူဝ့, အဃိန့ၣ် တၢ်တခါန့ၣ်န့ၣ် တၢ်ဂ့ၢ်တခါန့ၣ်ပူၤဝံၤ တဆၢကတီၢ်ခဲအံၤန့ၣ် န့ၢ်လၢသၢနံၣ်လံ. အဃိန့ၣ် တၢ်တခါအံၤန့ၣ် အဆၢန့ၣ် ဖျါထီၣ် ဖျါထီၣ် ဖျါထီၣ်လီၤ. တၢ်သဲးဖးအဆၢဝဲန့ၣ် ဖျါထီၣ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် ဖီၣ်လီၤစု, နကွၢ်မၤဟးဂီၤတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်န့ၣ် ဖီၣ်လီၤစု, ထီၣ်တၢ်အိၣ်ဖှိၣ်, ဃုလါတဘျီ သုးတၢ်အိၣ်ဖှိၣ်န့ၣ်ဒီး ဟဲထီၣ်လီၤဒီးပှၤဆီတလဲခိၣ်နၢ်သ့ၣ်တဖၣ်န့ၣ်, ဒီးဂ့ၤလီၤခိၣ်နၢ်, ဆီတလဲဒီး မ့ၢ်ဆီတလဲယါန့ၣ် တူၢ်တူၢ်ဒီး ဆီတလဲလၢာ်ကဒီး ဖုကၠီနံၤမတၤဒီးန့ၣ်, ဖုကၠီနံၤဃီဒုး ပှၤဆီတလဲအီၤတဘူၣ်ဘၣ်, ပှၤန့ၣ်ခီဒုး မ့ၢ်ဆီတလဲဘူၣ်သ့ဧါနီၤ ပှၤသးသမူတဖျၢၣ်ဟုသးတဖျၢၣ် လၢမဲနဲစလ့ၣ်ကိပူၤန့ၣ်ဒုး ဒွံးဘံဝဲသး, အဃိန့ၣ် နဆီတလဲအီၤဘူၣ်ဘၣ်, ဒီးတၢ်ပကွၢ်တၢ် ပှၤတလီၤဆီလိာ်သးဒီး ပဖုဒါလၢာ်ဒီး ကဘီပှၢ် ကဲးနမွဲလီၤသးပှၤကျါန့ၣ်, အဃိန့ၣ် အနီၢ်ကီၢ် 58 နံၣ် 68 နံၣ် ကးလီၤဝဲလဲၣ်, မ့ၢ်တဲလၢတၢ်သိၣ်တၢ်သီတၢ်ဘျၢအိၣ်ဒ်န့ၣ်ဒုး, အဃိန့ၣ် တၢ်လံၣ်တၢ်လီတၢ်မၤစဝံၤစဝၤတၢ်ရၢအံၤန့ၣ် ခီဖျိလၢတၢ်သိၣ်တၢ်သီန့ၣ် တဒိၣ်စိဘၣ်အဃိ တၢ်ကဲထီၣ်သးထီရီၤန့ၣ် ကဲထီၣ်သးဒ်အံၤလီၤ. ပှၤလၢအဒိၣ်စိန့ၣ် မ့ၢ်ဒၣ်ပှၤကညီလီၤ. အဃိန့ၣ် တၢ်သိၣ်တၢ်သီန့ၣ် အိၣ်လၢအခီၣ်ယီၢ်လီၢ်ဖီလာ်ဘျီန့ၣ် အဝဲန့ၣ်နမၤတၢ်တသ့နီတမံၤဘၣ်. မၤသံဝဲတၢ်တဂၤန့ၣ်ဒီး ပှၤဘၣ်မၤသံလီၤ. န့ၣ် ခီပညီန့ၣ် တၢ်သိၣ်တၢ်သီန့ၣ်တအိၣ်ဘၣ်. တၢ်သိၣ်တၢ်သီလၢအအိၣ်သ့ၣ်တဖၣ်န့ၣ် တမ့ၢ်တၢ်သိၣ်တၢ်သီလၢ ပှၤပာ်ကဲအီၤဘၣ်. ခီပညီပှၤကွဲးလၢပှၤစုဝံၤနာ်က့ ပှၤထိးသံက့ၤလၢပှၤခီၣ်လီၤ. ပှၤတထိးသံအီၤလၢပှၤစုလၢၤဘၣ်. လဲၤသးန့ၣ် အဃိန့ၣ် ဒ်လဲၣ်ဒ်လဲၣ်ဂ့ၤ ယအဲၣ်ဒိးတဲဒ်အံၤလီၤ. အဃိန့ၣ် ဒ်သိး သုးက့နွံန့ၣ် အဝဲသ့ၣ်န့ၣ်လဲၤဝဲဒၣ်လၢ NCA တစဲးမးမး လဲၤ သနာ်က့န့ၣ် ခးက့ၤသုပှၤကလုာ်တဂ့ၤ. သုမ့ၢ်ခးက့ၤသုပှၤကလုာ်န့ၣ် အဝဲန့ၣ်သုသမိုင်းန့ၣ်တဂ့ၤလၢၤဘၣ်. နကွၢ်ဒ်သိးမဟါဂီၤ ယဲၢ်ခါတီၤတၢ်ဂ့ၢ်န့ၣ် ယဲၢ်ခါတီၤတၢ်ဂ့ၢ်န့ၣ် ယမ့ၢ်တခွဲးကလဲထီၣ်တၢ်ဂ့ၢ်ဝဲန့ၣ်ဘၣ် ဘၣ်တဘၣ်ကဆဲးလဲၤသးဒံး. အဃိန့ၣ် နမ့ၢ် online န့ၣ် ခဲအံၤန့ၣ် လိၣ်ဘၣ်က့ၤဝဲတၢ်ဝဲန့ၣ်ဒိၣ်မး ယဲၢ်ခါတီၤန့ၣ်. အဃိန့ၣ် ဂုၤဝဲတဂုၤဝဲတန့ၢ်ဘၣ်န့ၣ် ယနၢ်ဟူဖဲ 15 သီအံၤ အဝဲဒၣ်မီၤဆ့ၣ်သူးကဘၣ်ထီၣ်က့ၤ အဃိန့ၣ် ယသံကွၢ်လီၤတၢ်လၢဝဲန့ၣ် ထံကျဲမုၢ်ခိၣ်မးအိၣ်ဝဲပီဘူၣ်လီၤ. အိၣ်နၤမံနၢ်တပူၤတတုၤလီၤ. မၤလၢကထီၣ်န့ၣ်တဲတဂ့ၤ. အဃိန့ၣ် နာ်က့န့ၣ် ပှၤရဲၣ်ဂီၤန့ၣ် အသုးခိၣ်ဘိးမူတနီၤနီၤဒုး တဆှီဘၣ် အိၣ်ဖဲန့ၣ်ရီန့ၣ် တဲဒၣ်ဃီဝဲလၢ ခဏကြာရင် အကုန်လုံးညောင်းမှာပဲ တဲဝဲဒ်န့ၣ်လီၤ. အဃိန့ၣ် တကၠိၢ်ဖိန့ၣ် တၢ်လီၤဘှံးလၢာ်လဲၣ်တဲဝဲ, မၤဝဲတပ့ၢ်ဘၣ်. ပတၢ်ဂီၤန့ၣ် မ့မ့ၢ်လၢသုးက့နွံဒုး နတဘၣ်လဲၤထီၣ်လိာ်သးလၢၤဘၣ်. တၢ်လၢသုးက့နွံန့ၣ် တၢ်ကဲထီၣ် BGF လၢ 2020 န့ၣ် ယတဲလံမ့ၢ်နီၤ, တၢ်လၢသုးက့နွံန့ၣ် ကဲထီၣ် BGF လၢာ်လံ. အဃိန့ၣ် အထံဂၤဝဲဒၣ် အထံဂၤဝဲဒၣ်တၢ်စုနသၢဘိတရၢန့ၣ် နၤမံနၤမီၢ်ကၠီ, ပှၤဟဲထီၣ်လၢအအိၣ် တၢ်သ့ၣ်တဖၣ်န့ၣ် တၢ်မၤပတဲလီၤတၢ်ဂ့ၢ်ဘၣ်. အဃိန့ၣ် အခဲဂီၤဒုးဖျါထီၣ်လံ. နမ့ၢ်ကနၣ်ဒီးလၢ တၢ်ဒိၣ်မူ တီနံမတၤသ့ၣ် ကၠီတီနံမတၤသ့ၣ် တၢ်ဒိၣ်မူမတၤသ့ၣ် ကွဲၤထူဝ့မတၤသ့ၣ်တဲထီၣ်ရဂီၤဒုး ပှၢ်နၤလံၣ်တၢ်နၤ လံၣ်တၢ်ယါန့ၣ် အဘျုးတအိၣ်ဘၣ်. ပၢ်ရှဲရှဲဖိဒ်သိးဒီး ပဒိၣ်အီၣ်မီၤအံၤ ယထီၣ်ခးဝဲန့ၣ် 100% ပှဲၤပှဲၤလီၤ. ကဘၣ်မ့ၢ်ယါန့ၣ် အဝဲန့ၣ်မးပိာ်ခွါသးတံၢ် ပကလဲၤဒစဲမးမးလီၤ. ကၢ်သိးမါညံမီၤရၢန့ၣ်ထံၣ်ဧါ လဲၤဒစဲမးမးလီၤ. ပယီၤဟးဆှၢပယၤဒီးကဘီယူၤဒံး သုထံၣ်ဧါ. အဃိန့ၣ် ဟဲထီၣ်မၤဝဲကဒုးဖဲ ဖးအါမဟါဂီၤန့ၣ် တဟဲဘၣ်လၢ ကူၣ်လၢကါဘၣ်ပှၤရၢန့ၣ် တယီၤဘၣ်ဟီၣ်ခိၣ်ဘၣ် တထံၣ်ဂီၤလၢ တၢ်ဖးဖီန့ၣ် ဟဲလီၤတဲာ်ထံၣ်ဂီၤလၢ ကဘီယူၤပျီန့ၣ် ဒီးထီၣ်ခါအိၣ်ဒီးလဲၤလၢ တၢ်အိၣ်ဖှိၣ်ဝဲၤဒၢးလီၤ. အဃိန့ၣ် ကဘၣ်မ့ၢ်ယါန့ၣ် မၤရှဲရှဲ မၤပျီပျီ အဝဲန့ၣ် တဲအါလီၢ်တအိၣ်လၢၤဘၣ်. နတဲနာ်က့ဒၣ်အဘျုးတအိၣ်ဘၣ်မး. အယၤသိးပဒိၣ်အီၣ်မီၤအံၤမတၤသ့ၣ်ထုးထီၣ်လံာ်ပျါလီၤဝဲန့ၣ် အအံၤမၤယၤသိးရွှေမီတဂၤဒီး လံာ်ဟးထီၣ်တအိၣ်ဒံးဒီး ဒီးတၢ်သးပှၢ်ကသံလီၤဒီး ပမ့ၢ်တဲဒီးလီၤဂာ်ယၤသိးဒီး ပတဲဒဲးဘးပကိး ပတဲန့ၢ်က့ၤပတၢ်ဒဲးဘးဒီးတဂ့ၤက့ၤဘၣ်. လံာ်ဟးထီၣ်တအိၣ်ဒီး ပှၤတဲလၢဥက္ကဋ္ဌဟီ ဥက္ကဋ္ဌဟီ ဥက္ကဋ္ဌဟီန့ၣ် ဥက္ကဋ္ဌသ့ၣ်အိၣ်လၢမတၤတဂၤလဲၣ်. ဥက္ကဋ္ဌသ့ၣ်လၢ list မတၤတဂၤလဲၣ် ထီလီၤက့ၤသု, တထီလီၤက့ၤဘၣ်. တဲလၢဥက္ကဋ္ဌဟီ, ဒီးမ့ၢ်ဒူပျၤယၤန့ၣ်ဒီး ကီၢ်ရ့ၣ်ခိၣ်မ့ၢ်တအိၣ်လၢၤဘၣ်ဒီး ဒူပျၤယၤန့ၣ် အကီၢ်ရ့ၣ်အိၣ်လၢၤဝဲလဲၣ်. ခီပညီန့ၣ် ယအဲၣ်ဒိးတဲ အဃိန့ၣ်တၢ် လံၣ်ပ့ၤလံၣ်ပူၤလီဝ့ၤလီဝီၤတၢ်သ့ၣ်တဖၣ်န့ၣ် အခီပညီတအိၣ်ဘၣ်. မၤမ့ၢ်ရှဲ, မၤရှဲရှဲဃီ, အဒိန့ၣ်ဒီး ပသုးက့ဃုနာ်က့ ပကလဲၤတစဲမးမးလီၤလၢ အဝဲဒၣ် NCA န့ၣ် လဲၤဃီ, နာ်က့န့ၣ် တဘၣ်မၤၡိးပ KTLA ဘၣ်. ပဝဲဒီးတၢ်စုနၢသၢဘိဒီးပီလီၤသး, ပီလီၤသးဒီးပခးပယီၤလီၤ. ပကမၤန့ၢ်က့ၤပတၢ်ခွဲးတၢ်ယာ်လီၤ. အဃိန့ၣ် မၤခံကပၤခံကပၤ, လဲၤလၢ NCA ရၢလဲၤ, လဲၤလၢဒုးယၤတကပၤလဲၤ ဆဲးထူ, အခဲအံၤန့ၣ် ကၢ်သိးဒီးအိၣ်သးအခဲအံၤန့ၣ်ဂ့ၤ, နကွၢ်ကွံလၢၢ်တၢ, အခဲအံၤကွံလၢၢ်တၢ, ယံာ်တရီၣ်တရၢန့ၣ် လီၤလဲၤ, အဝဲန့ၣ်မး ကဘၣ်မ့ၢ်ယၤန့ၣ်, အဃိန့ၣ် လၢဒုးယၤတကပၤဒုးရှဲရှဲ, လၢကလဲၤလၢ NCA ရၢလဲၤရှဲရှဲ, နာ်က့န့ၣ်ခဲလၢာ်န့ၣ် ဒ်ပမ့ၢ်ပှၤကညီဖိအသိး နၢ်ပၢၢ်လိာ်သး, မ့မ့ၢ်လၢသုးက့လွံၢ်ဒုး ယတတဲလၢအဂ့ၢ်ထီထီလၢၤဘၣ်, ဖျ့ခိၣ်တန့ၢ်ဘၣ်, ကတဲရှဲရှဲလီၤ, ဖျ့ခိၣ်တန့ၢ်ဘၣ်. အဝဲသ့ၣ်မ့ၢ်လဲၤလၢ NCA နာ်က့ဒီး ကအိၣ်ဒၣ်ပဒိၣ်စှၤဒံစှၤဂၤဒီး သုးစှၤဒံစှၤဂၤန့ၣ်ဒီး နာ်က့မ့ၢ်တမၤၡိးဝဲဒုးဂ့ၤ, မၤလၢကီၤလၤဖိအိၣ်တသ့ဘၣ် မတၤအိၣ်တသ့ဘၣ် ကဲကဲန့ၣ်, တၢ်တခါန့ၣ်တကဲထီၣ်ဘၣ်ဒီး, အဃိန့ၣ် ထိၣ်ဃူမၤသကိးတၢ် လဲၤလၢတၢ်ဃူတၢ်ဖိး, အဲၣ်လီၤကွံလိာ်သး နၢ်ပၢၢ်လိာ်သး, ပဝဲပ KTLA န့ၣ် 24 နၣ်ရံၣ်န့ၣ် ပတူၢ်လိာ်ခီၣ်ဆၢပတံၤမုၢ်သကိး ပဖိပလံၤခဲလၢာ်လီၤ. လီၢ်ခံကတၢၢ်ယကအဲၣ်ဒိးတဲက့ၤတၢ်တခါလီၤ. ဘၣ်ဃးလၢပှၤဖိဒံဖိသၣ် လၢအမၤဃး KNU တၢ်မၤ KNLA တၢ်မၤသ့ၣ်တဖၣ်, မ့ၢ်ဟဲက့ၤန့ၣ် တဘၣ်ကၠီၤပှၤကျိဘၣ်, မ့ၢ်က့ၤကဒါတဘၣ်ကၠီၤပကျိဘၣ်. အဝဲန့ၣ် လ့ၤတက့ၤပတူၢ်လိာ်တသ့ဘၣ်. ဟဲက့ၤန့ၣ် ဟဲက့ၤမၤသကိးတၢ်, မ့ၢ်အဲၣ်ဒိးခးပယီၤန့ၣ် ဟဲက့ၤ, ဒီးပခးသကိးပယီၤ, ပခိၣ်ပနၢ်လၢတၢ်မဲာ်ညါဒီးပၢဆှၢတၢ် မ့ၢ်တဘၣ်သးဘၣ်ဒီး မ့ၢ်ဟးထီၣ်န့ၣ် ဟးထီၣ်ရှဲရှဲ, တဘၣ်ကၠီၤပတၢ်စုကဝဲၤတဂ့ၤ. ဟဲက့ၤလၢ KNLA KNDO တဟဲက့ၤကၠီၤတၢ်နီတမံၤတဂ့ၤ. ယအဲၣ်ဒိးမၢလီၤပှီၤဒိးယါလီၤ. တၢ်တဘံၣ်တဘုၣ်ပတလိၣ်ဘၣ်ဘၣ်ဝဲ. မ့ၢ်လၢ BGF ဒုးဟဲက့ၤနၤ ဟဲက့ၤကၠီၤ, တဟဲက့ၤကၠီၤဘၣ်ဒုး တကျိးဘၣ် BGF ဒုး, ပှၤရၢန့ၣ်ကဲပယီၤလံဒီး ကဲပယီၤယါန့ၣ် တဟဲက့ၤကၠီၤကျိဘၣ်ပတဲဘၣ်. မ့ၢ်ဟဲက့ၤလ့ဝ့ၤန့ၣ် ဟဲက့ၤလ့ဝ့ၤရှဲရှဲ, မၤ ဟဲက့ၤကျိတပာ်ယဘၣ် တုၤလၢက့ၤစံၣ်ကဒါက့ၤကၠီၤဒီးကျိတကျိးဘၣ်တၢ်ဂၤန့ၣ်, ကဘၣ်ဟးက့ၤဒီးကျိ, မ့ၢ်တဟးက့ၤဒီးကျိဘၣ်န့ၣ် တလိၣ်ကွၢ်ဘိးမဲာ်ဘၣ် နီၣ်ယူၤကီၢ်သွံကီၢ်န့ၣ် လဲၤဒၣ်ဝဲ, အဝဲန့ၣ် အခီပညီန့ၣ် ပှၤမ့ၢ်တကျီဃိကျဲဘၣ်ဒီး ဒုးလဲၤအီၤလၢတပှီၤပူၤန့ၣ်ဒီးဝံၤလီၤ. ယအဲၣ်ဒိးတဲယၤန့ၣ်လီၤမ့ၢ်နီၤ. အဃိန့ၣ် ပှၤကဟဲက့ၤ မ့မ့ၢ်လၢ KNU KNLA သုးဖိသ့ၣ်တဖၣ်န့ၣ် ယအဲၣ်ဒိးမၢလီၤပီဒိးဒ်န့ၣ်လီၤမ့ၢ်နီၤ. လၢ line ပူၤအံၤ ဆှၢဘၣ်လၢသုသး, ဘၣ်ဃးလၢတၢ် စံၣ်ထီၣ်ထီၣ်စံၣ်လီၤလီၤရၢန့ၣ် ပတလိၣ်ဘၣ်လၢ ဟဲက့ၤကူၣ်န့ၢ်ပကျိ, ဟဲက့ၤဟံးန့ၢ်ပကျိဘၣ်. နကွၢ်ပှၤက့ၤတဝီန့ၣ် က့ၤကၠီၤသုးခိၣ်စၢ်လိကျိချုးဃုခိၣ်နဒံၣ်ဧါ. အဃိန့ၣ် ပှၤနာ်န့ၢ်အီၤအိၣ်ဒီးမၤတၢ်ယံာ်ယံာ်န့ၣ် အခီပညီတအိၣ်ဘၣ်. အဃိန့ၣ် နာ်က့န့ၣ် ယနၢ်ဟူလၢကျိန့ၣ် ပှၤကဟ့ၣ်ကဒါက့ၤ, ကဆှၢကဒါက့ၤဝဲ, အဝဲဒၣ် မူဂ့ၤန့ၣ် ကဆှၢကဒါက့ၤ မ့ၢ်ကဆှၢတဆှၢဒုး ယတသ့ၣ်ညါဒီး ယနၢ်ဟူလၢဖိသၣ်ဒီးတဲယၤဒ်န့ၣ်လီၤ. လၢကဟ့ၣ်လီၤကဒါက့ၤဝဲ ကဆှၢက့ၤဝဲ ဂ့ၤလီၤ. မ့ၢ်ဟ့ၣ်လီၤကဒါက့ၤဝဲ မ့ၢ်မၤဒ်သိးလၢညါ စီၤဖိဆံး လဲၤဟံးန့ၢ်ပှၤကျိတဝီဝံၤတဝီ တဝီဝံၤတဝီ, တၢ်တအါဝီမနၤ ဆီၣ်ထီၣ်ဝံဘီငဲၤယၤ, အဃိန့ၣ် တၢ်လၢ ထံဒဲးနုၢ်န့ၣ် တုၤလၢပှဲၤလီၤလး, အဃိန့ၣ် ထံဒဲးနုၢ်တုၤလၢပှဲၤလီၤလးလီၤ. အဃိန့ၣ် ယအဲၣ်ဒိးတဲပျီၢ်ဘၣ်ယပှၤကလုာ်ခဲလၢာ်, တၢ်လၢပှၤကညီန့ၣ် ယဝဲသဲးတဆီဘဲ အရ့ဒိၣ်ကတၢၢ်လီၤ. အဃိန့ၣ် ပကဘၣ်ပာ်လုၢ်ပာ်ပှ့ၤပျီသး ယၢ်ခီယၢ်ခီ, ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, ယကဲသုးခိၣ် ယမ့ၢ်ဝံၤဒုးပှၤကဘၣ်ဝံၤလီၤန့ၣ်, တၢ်တခါန့ၣ် ဖုကစၢၢ်တူၢ်လိာ်တသ့နီတဘျီဘၣ်. သုးခိၣ်နာ်က့အီၣ်မ့ၤသံသ့, သုးပျဲနာ်က့အီၣ်မ့ၤသံသ့, အဃိန့ၣ် ဘၣ်ပာ်ကဲလီၤသးယၢ်ခီယၢ်ခီ, ကမျၢၢ်နာ်က့အီၣ်မ့ၤသံသ့, အဃိန့ၣ် ပဘၣ်ပာ်ကဲလီၤသးယၢ်ခီယၢ်ခီ, ဘၣ်လဲၤသကိး, အဃိန့ၣ် လၢပတၢ်ပာ်ကဲလီၤသးတအိၣ်ဘၣ်အဃိန့ၣ် ပထံပကီၢ်တန့ၢ်ဘၣ်. ပဝဲဒၣ်ပဘၣ်ဆိၣ်အၢဒၣ်အံၤ တဘျုးတီၤလံ, ခီဖျိလၢ ခိၣ်နၢ်, ပကဲခိၣ်ကဲနၢ်တဂ့ၤအဃိ, ပဖိပလံၤန့ၣ် ဘၣ်ကၠီၤခီက့ၤတၢ်ဖှီၣ်တၢ်ယာ် တၢ်မဲအ့ၣ်စဃံးသ့ၣ်တဖၣ်အံၤ, စးထီၣ်လၢပျၢၤ တုၤလၢခဲကနံၣ် န့ၢ်နံၣ်ခံကထိဘျဲၣ်လံ. ပဝဲဒၣ်အံၤလၢ Mongolia န့ၣ်, လၢ Mongolia န့ၣ် ပကလုာ်အိၣ်ဒံး ခဲအံၤ တဲလံသုဘၣ်, ယထံၣ်လၢတြိာ်ခွ့ၣ်ပူၤန့ၣ် ယဒိဂၤတၢ်ဂီၤခံဘ့ၣ်လံ. ပှၤရၢသိးလၢဆ့ကညီဒီး တဲဒၣ်ဒီးတြိာ်ဒီး သဲနမၤဘၣ်အီၤလဲၣ် စးလဲၣ်နီၣ်ယိဒီးပှၤကျါ သိးဆ့ကညီ အဃိန့ၣ် လီၤဆိကမိၣ် အဃိန့ၣ် ပပှၤကလုာ်န့ၣ် အိၣ်တလံၤ, ပကလုာ်အံၤတမ့ၢ်ကလုာ်ဖိသၣ်ဘၣ် ကလုာ်ဖးဒိၣ်, တၢ်မၤသံမၤလ့ၤမၤပျီပှၤအံၤ လၢပျၢၤလံၤန့ၣ်လၢာ်တသ့ဘၣ်. အဃိန့ၣ် ပှၤကလုာ်လီၤမၢ်တဘျုးဒူၣ်လၢပျၢၤန့ၣ်, ကသိးဒီး ဒ်လဲၣ်ဒ်သိးဒီး ယသ့ၣ်ညါကိးဝဲဒၣ် ကဝၢ်တရၢန့ၣ် မၤနၢၤပှၤကညီက့ၤလီၤလၢညါ, ပှၤကညီတပျုာ်တပှၢ်တၢၢ် ကဝၢ်လီၤမၢ်ကၠီဒီး အဃိန့ၣ် နာ်က့န့ၣ် ပှၤတဲယၤ ကဝၢ်အကလုာ်န့ၣ်အိၣ်ဒံး, ဖုကၢၢ်ဧၢ ပှၤတဲယၤ, အိၣ်ဖဲလဲၣ်ယသံကွၢ်, အတၢ်အိၣ်လၢယိၤကီၢ်ခးဆနၣ်ဘူရံၤန့ၣ် အိၣ်ဒံးဖဲဘၣ်န့ၣ် တဒူၣ်ဒံးတဲယၤ ဒီးမ့ၢ်တမ့ၢ်ကရီသ့လီၤ. ဘၣ်မတၤလဲၣ်တၢ် ယဟဲထီၣ်ဖဲနိၣ်ဖိန့ၣ် ကဝၢ်လိ ယဟးခူၣ်ဘၣ်ဒီးကဝၢ်လိတဘျုးဖျၢၣ်ဒီးဖဲဘၣ်န့ၣ်, တဖျၢၣ်ခံဖျၢၣ်ယတထံၣ်တၢ်နီတမံၤဘၣ်နာ်က့, ပှၤဒီးခူၣ်လီၤသးအလိထီၣ်န့ၣ် ဖျးပူၣ်ထီၣ်ဝဲဖျးကဝီၤဝဲ ရးမး အတၢ်ပနီၣ်ထီၣ်အံၤ မ့ၢ်ဖဲနံၣ်တကထိခံကထိ လီၤမၢ်တန့ၢ်ဘၣ် ပှၤဒူၣ်န့ၣ် ပှၤမၤတဂ့ၤ, အဃိန့ၣ် ကသိး ယတဲပူၤကွံာ်လီၤ, ထိၣ်ဃုမၤသကိးတၢ် အဲၣ်လီၤကွံလိာ်သး, ဒီးဃုလိာ်သးတၢ်ကံၢ်တၢ်ကူတဂ့ၤ, အခဲအံၤတၢ်ဆီတလဲအိၣ်ထီၣ် လၢသုးက့ကီၢ်ရ့ၣ်သၢဘ့ၣ်အံၤန့ၣ်, မ့မ့ၢ် ပှၤတနီၤန့ၣ် တဲဝဲလၢအဂ့ၢ်အကျိၤဝ့ၤဖးဝဲအကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ယဲအီၤန့ၣ် ယ တဝ့ၤဖးဘၣ်. ယဆိကမိၣ်န့ၣ် ပအီၣ်မ့ၤဝါထံဆှံဒု ပကသ့ၣ်ညါတၢ်, ပအီၣ်မ့ၤဝါထံဆှံဒု ပသးကဆး, အဝဲ ပှၤလၢတၢ်ဖီခိၣ် အီၣ်ဘၣ်စ့တလါကလီၢ် 60, တလါကလီၢ် 60 နဲၣ်လီၤပှၤ, ပမ့ၢ်မၤထွဲဒုး တၢ်တခါန့ၣ် ယၤဝံၤနၤ နၤဝံၤယၤဒုး ယဆိကမိၣ်ဒုးအဆၢတဲာ်တသ့ဘၣ်. ယအဲၣ်ဒိးတဲယၤန့ၣ်လီၤ. နီၢ်ကီၢ်န့ၣ် ယအဲၣ်ဒိးတဲဒၣ် ဖုၣ်ဖုၣ်အီၤလီၤ. အဃိန့ၣ် နၢ်ပၢၢ်လီၤသကိးသး, ထိၣ်ဃူမၤသကိးတၢ်လၢအဂ့ၤကတၢၢ်တဖျၢၣ်ဝံၤလီၤ. ကန့ၣ်လီၤ ကတဲသကိးတၢ်ဒီးသုပှဲၤလီၤ. တၢ်ဂ့ၢ်တၢ်ကျိၤဒုးအိၣ်ဒီဒူၣ်ဝဲ မၤဘၣ်ဘၣ်. တၢ်မၤတၢ်ကၢၣ်တဲသးတၢ်အဃိန့ၣ် တၢ်မၤ လီၤဘၣ်ဒ်လၢယအဲၣ်ဒိးတဲပၠးက့ၤသုလၢဘၣ်ဃးလၢ တၢ်ဒုးဖးဒိၣ်တတိယကဘၣ်စ့ၣ် တၢ်ဂ့ၢ်ပိာ်ထွဲသ့ၣ်တဖၣ်အံၤ ကကဲထီၣ်သး ယကွၢ်တၢ်အံၤန့ၣ် ဒ်ယ control ဝဲဒ်တန့ၢ်လၢၤဘၣ်ဒုး ယဒ်ကကဲထီၣ်သး ဒ်န့ၣ် ကဲထီၣ်သးတကၢၢ်ဘၣ်မး ယအဲၣ်ဒိးတဲန့ၣ် တၢ်ဂ့ၢ်သ့ၣ်တဖၣ်အံၤ မ့ၢ်ကဲထီၣ်သးလၢ ဝဲကဒုဒုး တမ့ၢ်လၢန control လိာ်သးန့ၢ်ဘၣ် တၢ်ပှၤသ့ၣ်တဖၣ်အံၤန့ၣ် အတၢ်ဘံဘူအံၤန့ၣ် အိၣ်ဖးယံၤ လၢ Donald Trump စိၤလံတရူးဒီး အမဲရကၤန့ၣ် အဃိန့ၣ် အမဲာ်တကတၢၢ်နီတဘျီဒံးဘၣ်. ခဲဂီၢ်န့ၣ် လၢအပူၤကွံာ်န့ၣ် လၢ Donald Trump စိၤန့ၣ် ခံကၠီၤအါန့ၣ် မၤဟူးသးတဘူၣ်ဘၣ်. အခဲအံၤသ့ၣ်ညါဝဲဒၣ်လၢ သမ္မတတဂၤအံၤ ကၢ်ဘျီ ဝဲဆဲးဆူၣ်ထီၣ်သးလီၤ နထံၣ်ဧါ. အဃိန့ၣ် လီၤဆိကမိၣ်ခဲလၢာ်လီၤ တၢ်သ့ၣ်တဖၣ်အံၤ. အဃိန့ၣ် သနာ်က့န့ၣ် ပဝဲပှၤကညီဖိန့ၣ် အရ့ဒိၣ်လၢပကဘၣ်ထိၣ်ဃူမၤသကိးက့ၤတၢ်ဒီး ပကဘၣ်သူၣ်ထီၣ်ဆီလီၤက့ၤ ပလီၢ်ပကျဲဒီး ပကဘၣ်ဟံးန့ၢ်က့ၤပခွဲးပယာ် သုတမ့ၢ်ဝဲဒၣ် ဒ်သိးပဒိၣ်ကွဲးထူဝ့ကွဲးဝဲဒၣ်လၢ သဝံၤလွး အဝဲပၢၤကီၢ် 40 ပှဲၤဝီလဲၣ်, ယတနီၣ်လၢၤဘၣ်နီၤ, ယစံးဂၤဒုးအိၣ်မး, ဖဲဘၣ်န့ၣ် 44 ဝီ မ့ၢ်46 ဝီဃီ ပၢၤကီၢ်နံၣ်ပှဲၤထီၣ်န့ၣ် ကွဲးသဝံၤလွးန့ၣ် တၢ်ဘှီဘၣ်ဃၣ်လိၤက့ၤ တၢ်ဆီတလဲက့ၤ ပကီၢ်ကီၢ်ပယီၤ, ပကီၢ်ကီၢ်ပယီၤ ကွဲးဝဲဒ်န့ၣ် ပကီၢ်ကီၢ်ပယီၤထံရူၢ်ကီၢ်သဲး, ပကီၢ်ကီၢ်ပယီၤသုးဂ့ၢ်ဝီ ကွဲးဝဲဒ်န့ၣ်. အဃိန့ၣ် တၢ်တခါန့ၣ် ယကနၣ် ဒၢကၢဘၣ်ယၤတက့ၢ်, ပကီၢ်ကီၢ်သူလ့ၤဒုး ယကနၣ်မုာ်တၢ်ဂၤန့ၣ်, ပကီၢ်ကီၢ်ပယီၤဒုး အဝဲန့ၣ်ဒုး ကနၣ်က့ၤတသ့လၢၤဘၣ်မး ယအဲၣ်ဒိးတဲယၤန့ၣ်လီၤ. တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲး.